ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်ကအိၣ်ဝဲဒၣ်သၢပတီၢ်မ့ၢ်နီၤ. တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢပသ့ၣ်ညါလၢသုးမီၤစိရိၤအပှၤသုးဖိယဲၢ်ဂၤ ဟဲပာ်လီၤဝဲတၢ်စုကဝဲၤဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့လွံၢ်သုးရ့ၣ် 11 အစုဒုၣ်စုတီၤအဖီလာ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး KNU ချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်သုးက့သၢဟီၣ်ကဝီၤပူၤ သုးမီၤစိရိၤတၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢ ပှၤဃ့ၢ်အူကဒု ပှၤဘၣ်ကီဘၣ်ခဲအလီၢ်ဖဲန့ၣ်ဒီး ကမျၢၢ်သံဝဲဒၣ်ခဲလၢာ်ခဲဆ့ဃုဂၤ ဘၣ်ဒိဝဲသၢဂၤအဂ့ၢ်, လီၢ်ခံကတၢၢ်တခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဒီးထံဂုၤကီၢ်ဂၤတၢ်ကစီၣ်လၢတၢ်ကဲထီၣ်သးလၢကီၢ်အမဲရကၤလၢဘၣ်ဃးဝဲ ခိၣ်ဃၢၤ nation မူခိၣ်ကလံၤသီၣ်ဂီၤတၢ်အိၣ်သးအဃိနီၤ ကၠိဖိမုၣ် အဂၤ 750 လၢတၢ်လဲၤဟးကသုၣ်ကသီဂုာ်အဝဲသ့ၣ်လၢမ့ၢ်ဝဲဒၣ် campaign မ့ၢ်နီၤ, ပှၤလဲၤဝဲဒၣ် camp နီၤ, ပှၤလဲၤဝဲဒၣ် camp ဒီးပှၤလဲၤအီၣ် picnic ဒ်န့ၣ်မ့ၢ်နီၤ လၢတၢ်လီၢ် အဝဲဒၣ်ပသ့ၣ်ညါဝဲဒၣ်လၢ ကိးဝဲဒၣ်လၢ Cross Country တၢ်လီၢ်ဟီၣ်ကဝီၤဖဲန့ၣ် ပသ့ၣ်ညါဝဲလၢထံကစၢၢ်ဒိၣ်လီၤဝဲသတူၢ်ကလာ်အဃိဒီး တၢ်ကီတၢ်ခဲကဲထီၣ်ဒီးပှၤသံပှၤလီၤမၢ်အိၣ်ဝဲဒၣ်အဂ့ၢ်, တၢ်ဂ့ၢ်တၢ်ကျိၤတၢ်ကစီၣ်ဝဲန့ၣ်ဟီ ယဆိကမိၣ်ဒီပုၢ်ဒီဝဲၢ်လၢအိၣ်လၢထံဂုၤကီၢ်ဂၤမ့ၢ်ဂ့ၤ, လၢတၢ်လီၢ်အါတီၤလၢကီၢ်အမဲရကၤမ့ၢ်ဂ့ၤ, ဘၣ်ဃးလၢကီၢ်အမဲရကၤတၢ်ကစီၣ်ဒီးရၤလီၤသးလံအဃိဒီး ပှၤတနီၤကသ့ၣ်ညါဝဲ, ဒီးပှၤတနီၤနီၤစ့ၢ်ကီးအိၣ်ဆိးအိၣ်ဘူးဝဲဒၣ်ဖဲဟီၣ်ကဝီၤတၢ်လီၢ်ဖဲန့ၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အဝဲဒၣ်ဒ်ပသ့ၣ်ညါဝဲအသိးမ့ၢ်နီၤ အဝဲဒၣ်တၢတပတီၢ်န့ၣ် ဘၣ်ဃးဝဲဒၣ်ဒီး ပယီၤအပှၤသုးဖိဟဲက့ၤပာ်လီၤဝဲတၢ်စုကဝဲၤလၢ KNLA သုးရ့ၣ် 11 အစုပူၤယဲၢ်ဂၤအဂ့ၢ်န့ၣ် ဘၣ်တၢ်ကွဲးလီၤရၤလီၤဝဲစ့ၢ်ကီးလၢကညီတၢ်ကစီၣ်လၢအဒိၣ်ထီသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ဘျ့းတဝဲၢ်ကီၢ်ရ့ၣ် တနီသရံၣ်ကီၢ်ဆၣ်ဟီၣ်ကဝီၤပူၤ ဖဲမဟါလါယူၤလံ ထီၣ်ဝဲဒၣ် 5 သီအနံၤ ပသ့ၣ်ညါလၢ လါယူၤဝဲ sorry မ့ၢ်နီၤ, ဖဲလါယူၤ ထီၣ်ဝဲဒၣ် 5 သီအနံၤန့ၣ် ပယီၤ တမ့ၢ်လါယူၤလံမ့ၢ်နီၤ, တၢ်ပှၤကညီန့ၣ် ကွဲးထီၣ်ခိၣ်လံမ့ၢ် ယူၤ ယူၤလံဧါဒ်န့ၣ်မ့ၢ်နီၤ, ယူၤ ယူၤလံ လါယူၤအပူၤန့ၣ် ပယီၤသုးအပှၤသုးဖိယဲၢ်ဂၤ ဟဲက့ၤပာ်လီၤတၢ်စုကဝဲၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် 11 အစုပူၤအဂ့ၢ်န့ၣ် KNU ဘျ့းတဝဲၢ်ကီၢ်ရ့ၣ် ထုးထီၣ်ပာ်ဖျါဝဲဒၣ်ဖဲတနံၤအံၤ လါယူၤလံ 6 သီအနံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်န့ၣ် ခီပညီတၢ်ဂ့ၢ်အီၤဒီးကဲထီၣ်တ့ၢ်သးလၢလါယူၤ 5 သီ, ဒီးတၢ်ဂ့ၢ်န့ၣ် ဘၣ်တၢ်ပာ်ဖျါထီၣ်က့ၤဝဲဒၣ်ဖဲလါယူၤလံ 6 သီ, ခီပညီဒီးပှၤပာ်ဘံၣ်ပာ်ဘၢဒီးပှၤရဲၣ်ပှၤကျဲၤန့ၣ် ပှၤဟဲက့ၤပာ်လီၤတၢ်စုကဝဲၤသ့ၣ်တဖၣ်လၢအလီၢ်ပူၤဖျဲးလံအဃိ မ့ၢ်ဝဲရၤလီၤတၢ်ကစီၣ်ဒ်န့ၣ်မ့ၢ်နီၤ. ဒီးပယီၤသုးလၢအဟဲက့ၤပာ်လီၤတၢ်စုကဝဲၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် သုးမီၤစိရိၤ ခလရ လၢအမ့ၢ်ဝဲခီၣ်သုးရ့ၣ် 267 အပှၤခံဂၤဒီး ခလရ 103 အပှၤသၢဂၤ ခဲလၢာ်ခဲဆ့န့ၣ် ယဲၢ်ဂၤန့ၣ်လီၤ. ဖဲအဝဲသ့ၣ်ဟဲက့ၤပာ်လီၤတၢ်စုကဝဲၤအခါ ဟဲက့ၤစိာ်ဃုာ်ဝဲဒၣ်ဒီး MA ကျိခံခိၣ်, ကျိစၣ်ဒၢနွံဘ့ၣ်ဒီးကျိချံ 198 ဖျၢၣ်အဂ့ၢ် ဒ်လံာ်တၢ်ပာ်ဖျါအပူၤန့ၣ် သ့ၣ်ညါဘၣ်အသိးန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. မ့ၢ်ဘၣ်ကွၢ်ဝဲဖဲအစှၤသီအတီၢ်ပူၤန့ၣ် ပယီၤသုးဟဲက့ၤပာ်လီၤတၢ်စုကဝဲၤလၢ KNLA သုးရ့ၣ် 11 အစုပူၤအိၣ်စ့ၢ်ကီးဝဲအဃိ ဘၣ်ထွဲဒီးပယီၤသုး ဟဲက့ၤပာ်လီၤတၢ်စုကဝဲၤအံၤ မ့ၢ်လၢတၢ်ဂ့ၢ်မနုၤအဃိလဲၣ်အဂ့ၢ်န့ၣ် ဘျ့းတဝဲၢ်ကီၢ်ရ့ၣ် နဲၣ်ရွဲၣ်ပဒိၣ်စီၤအဲၣ်နၤ စံးဝဲဒၣ်ဒ်အံၤန့ၣ်လီၤ. ပယီၤန့ၣ် ဟဲပာ်လီၤတၢ်စုကဝဲၤအိၣ်ဝဲထီဘိန့ၣ်လီၤ. မ့ၢ်ဝဲန့ၣ်အါထီၣ်တဘျီဘျီ စှၤလီၤတဘျီဘျီလီၤ. ပယီၤသုးန့ၣ် ခီဖျိလၢတၢ်ဒုးအပူၤသံအါဒီး ကဂုၤက့ၤအခံနာ်က့ ဂုၤက့ၤတသ့ဘၣ်, တအဲၣ်ဒိးမၤလၢာ်သုးတၢ်မၤဘၣ်အဃိ ဃုကျဲဃ့ၢ်ထီၣ်ဝဲဒၣ်န့ၣ်လီၤ. တနီၤနီၤဃုကျဲဃ့ၢ်ထီၣ်တဖျိ ဘၣ်အိၣ်ဝဲလၢ လီၤဆီဒၣ်တၢ် ပယီၤသုးခဲအံၤတဖၣ်န့ၣ် မ့ၢ်ဝဲပယီၤသုး ဘၣ်တၢ်ဖီၣ်ဆူၣ်မၢဆူၣ်ကဲသုး တမ့ၢ်လၢအနီၢ်ကစၢ်အဲၣ်ဒိးကဲဝဲဘၣ်အဂ့ၢ်န့ၣ် အဝဲစံးဝဲဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်ပဒိၣ်စီၤအဲၣ်နၤတဲဝဲဒ်န့ၣ်, ဒ်န့ၣ်အသိး ဘျ့းတဝဲၢ်ကီၢ်ရ့ၣ် သုးက့နီၣ်ဂံၢ်လွံၢ် ဟီၣ်ကဝီၤပူၤ မ့ၢ်ဘၣ်ကွၢ်က့ၤ စးထီၣ်ဖဲအပူၤကွံာ် လါယူၤအတီၢ်ပူၤဒီးတုၤလီၤလၢ တလါအံၤ လါယူၤလံအတီၢ်ပူၤ 6 သီအနံၤအံၤန့ၣ် ပယီၤသုးဖိဟဲက့ၤပာ်လီၤတၢ်စုကဝဲၤခဲလၢာ် အိၣ်ဝဲဒၣ်ခွံဂၤလံအဂ့ၢ်န့ၣ် ဒ် KNU ဘျ့းတဝဲၢ်ကီၢ်ရ့ၣ် ထုးထီၣ်ပာ်ဖျါတ့ၢ်ဝဲအသိးသ့ၣ်ညါဘၣ်အသိးန့ၣ်လီၤ. အဝဲန့ၣ်ရှဲရှဲဖိလီၤ ဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒီးဝဲဒၣ်လၢ တၢ်ဂ့ၢ်တၢ်ကျိၤတၢ်ကစီၣ်လၢပိာ်ထွဲထီၣ်ကဒီးအသးလၢခံခါတခါ, ဘၣ်ထွဲဘၣ်ဃးကဒီးဝဲဒၣ်လၢသုးက့လွံၢ်ဟီၣ်ကဝီၤ, သုးက့သၢဟီၣ်ကဝီၤလၢ ပသ့ၣ်ညါဝဲဒၣ်မ့ၢ်နီၤ, ခဲတၢ်ဂီၤတၢ်ဖီၣ်ဒီပုၢ်ဒီဝဲၢ်ယတပာ်လီၤန့ၢ်သုဘၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤသံတဖၣ်န့ၣ် မ့ၢ်ဒၣ်ပှၤသးစၢ်မုၣ်ခွါသ့ၣ်တဖၣ်မ့ၢ်နီၤ, ခီပညီပတဲယၤလဲၣ် သံလီၤဒီး ပမ့ၢ်ကွၢ်လၢတၢ်ဂီၤန့ၣ် အဝဲလီၤသးဘၣ်ဒိယံၤမ့ၢ်နီၤ, ခိၣ်တလဲခံတလဲနီၤ, ခီပညီကူကၤသ့ၣ်တအိၣ်လၢအလိၤလၢၤဘၣ်ဒီး ဖျါ ကျါလၢဘ့ၣ်ဆ့ဒီးကျိဖးဒိၣ်က့ဘၣ်ဒ်န့ၣ်မ့ၢ်နီၤ, ဒီးအဝဲဘၣ်တွံၢ်သရိာ်ဒ်န့ၣ် အဃိန့ၣ် တၢ်ဂီၤသ့ၣ်တဖၣ်ဘၣ်တၢ်ကးဘၢဝဲဒီး ပကပာ်လီၤစ့ၢ်ကီးလၢ အဝဲ social media မဲာ်ညါဒ်န့ၣ် ဖျါဆူမဲာ်ကဲၤမဲာ်မ့ၢ်နီၤ, ဒီးပသ့ၣ်ညါစ့ၢ်ကီးလၢတနီၤန့ၣ် ကိးယုၢ်ဘိဖျိနီၤ ဒ်သိးယတဲပၠးသုလီၤ. ဒီးဒီပုၢ်ဒီဝဲၢ်လၢအထံၣ်ဘၣ်တၢ်ဂီၤသ့ၣ်တဖၣ်ဒီး ဒ်သိးယတဲအသိးလီၤတကမၣ်မ့ၢ်နီၤ, တနီၤနီၤဒီး ပသ့ၣ်ညါလၢကူကၤသ့ၣ်တအိၣ်ဂ့ၤလၢအလိၤလၢၤဘၣ် ဒ်န့ၣ်ဒီး ဟၢဖၢဖျိမတၤဖျိ ဒီးကိးယုၢ်ဘိဖျိကမျၢၢ်သ့ၣ်တဖၣ်အံၤမ့ၢ်နီၤ, အဃိန့ၣ်တၢ်ဂီၤတဖၣ်ဒီးယတပာ်ဖျါန့ၢ်ဒီပုၢ်ဒီဝဲၢ်ဘၣ်မ့ၢ်နီၤ, အဝဲဒၣ် ယဆိကမိၣ်ဒီပုၢ်ဒီဝဲၢ်လၢအအိၣ်လၢသုးက့သၢဟီၣ်ကဝီၤသ့ၣ်တဖၣ်လၢ အသမုၣ်သကိးကဆှၢန့ၢ်ဝဲသ့ၣ်ဒီးကထံၣ်ဘၣ်ဝဲဒီးကအိၣ်လီၤမ့ၢ်နီၤ. OK ပကလဲၤဝဲလၢအတၢ်ဂ့ၢ်တၢ်ကျိၤနီၤ, ပကလဲၤသကိးဝဲလၢတၢ်ဂ့ၢ်တၢ်ကျိၤနီၤ, တၢ်ကဲထီၣ်သးလၢသုးက့သၢတကပၤ ခဲအံၤခဲအံၤလၢပနၢ်ဟူဘၣ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်ကွဲးလီၤဝဲဒၣ်ဒ်အံၤ လၢအဒိၣ်ကီၢ်ဆၣ် ပယီၤသုးဟဲတ့ၢ်လီၤဝဲဒၣ် drone မ့ၣ်ပိၢ်ဖဲပှၤလီၢ်အိၣ်ကမှံဖိတၢ်လီၢ်အဃိ ကမျၢၢ်သံဝဲဃုဂၤဘၣ်ဒိဝဲသၢဂၤအဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤလံ ထီၣ်ဝဲဒၣ် 6 သီ 2025 နံၣ်န့ၣ်လီၤ. ဒီးဘၣ်တၢ်ကွဲးလီၤစ့ၢ်ကီးဝဲလၢကညီတၢ်ကစီၣ်လၢ KNU လီၢ်ခၢၣ်သး အဝဲ page တၢ်ကစီၣ်ဖဲန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢတၢ်ပၢလၢအမ့ၢ်ဝဲဒၣ် ချဲလွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ ခီပညီသုးက့သၢမ့ၢ်နီၤ အပူၤဖဲ မဟါ လါယူၤလံ ထီၣ်ဝဲဒၣ် 5 သီအနံၤ ဟါခီ 5 နၣ်ရံၣ်တခီအဆၢကတီၢ်န့ၣ် ပယီၤသုး drone ဟဲတ့ၢ်လီၤဝဲမ့ၣ်ပိၢ် ဖဲပှၤလီၢ် ဖဲ sorry ပှၤလီၢ်အိၣ်ကမှံဖိအိၣ်ဆိးတၢ်လီၢ်အပူၤအဃိ ပှၤလီၢ်အိၣ်ကမှံသံဝဲဒၣ်ဃုဂၤ ဘၣ်ဒိဝဲသၢဂၤအဂ့ၢ် သ့ၣ်ညါဘၣ်လၢလၢၢ်ဒိၣ်ကီၢ်ဆၣ်ပှၤမူဘၣ်ဒါအအိၣ်န့ၣ်လီၤ. တၢ်ကဲထီၣ်သးအံၤ ဖဲမုၢ်ဟါလီၤခီ 5 နၣ်ရံၣ် 55 မံးနံးအဆၢကတီၢ်နီၤ မ့ၢ်ဝဲဒၣ်လါယူၤလံ 5 သီ ဟါလီၤခီ 5 နၣ်ရံၣ် 55 မံးနံး 2025 နံၣ်မ့ၢ်နီၤ အဆၢကတီၢ်ဖဲလၢၢ်ဒိၣ်ကီၢ်ဆၣ် တီၤကၠီၣ်ပီၣ်သဝီ တၢ်မၤလိကၠိအပူၤ လၢအမ့ၢ်ပှၤလီၢ်အိၣ်ကမှံဖိဟဲဃ့ၢ်အိၣ်ကဒုဝဲအသးအလီၢ်န့ၣ် ပယီၤသုးလၢအမ့ၢ်ဝဲဒၣ်နၢ်သကွ့ ပယီၤသုး ဟဲတ့ၢ်လီၤဝဲဒၣ်ဒီး drone မ့ၣ်ပိၢ်ခံဖျၢၣ်အဃိ ပှၤလီၢ်အိၣ်ကမှံဖိဘၣ်သံဝဲဒၣ်ဃုဂၤ ဘၣ်ဒိဝဲသၢဂၤအဂ့ၢ် လၢၢ်ဒိၣ်ကီၢ်ဆၣ်ပှၤကတိၤတၢ်ပၢ ပဒိၣ်စီၤဝါမုၣ် စံးဘၣ်ဝဲဒၣ်ကညီတၢ်ကစီၣ်အံၤန့ၣ်လီၤ. တဲဝဲဒၣ်ဒ်အံၤ, ကမျၢၢ်ဘၣ်သံဘၣ်ဒိဖဲပယီၤသုးဟဲတ့ၢ်လီၤဝဲ drone မ့ၣ်ပိၢ်န့ၣ်မ့ၢ်ဝဲဒၣ် နၢ်သကွ့ပှၤကမျၢၢ်ဖိသ့ၣ်တဖၣ်လီၤ. ဖဲလၢနၢ်သကွ့တၢ်ကဲထီၣ်သးဒီး အဝဲသ့ၣ်ဟဲဃ့ၢ်အိၣ်ကဒုအသးလၢ တီၤကၠီၣ်ပီၣ်သဝီလီၤ. မ့ၢ်လၢ က့ၤအိၣ်က့ၤဝဲလၢနၢ်သကွ့တဘူၣ်လၢၤဘၣ်အဃိ တၢ်ပာ်အဝဲသ့ၣ်ဖဲကၠိကရၢၢ်ပူၤလီၤ. ဒုၣ်ဒါဟဲခးလီၤဒီး ဟဲတၢၤလီၤဝဲဒီး drone မ့ၣ်ပိၢ်ဖဲန့ၣ် ဘၣ်ဒိဝဲသၢဂၤဒီးသံဝဲဃုဂၤအဂ့ၢ်န့ၣ် ပသ့ၣ်ညါဘၣ်ဒ်န့ၣ်န့ၣ်လီၤ. လၢန့ၣ်အမဲာ်ညါ ကမျၢၢ်ပှၤလီၢ်အိၣ်ကမှံလၢအဟဲဃ့ၢ်အိၣ်ကဒုဖဲတီၤကၠီၣ်ပီၣ်တၢ်မၤလိကၠိကရၢၢ်ပူၤသ့ၣ်တဖၣ်အံၤမ့ၢ်ဝဲဒၣ် နၢ်သကွ့သဝီဖိသ့ၣ်တဖၣ်ဒီး မ့ၢ်လၢပယီၤသုး drone ဟဲတ့ၢ်လီၤဝဲမ့ၣ်ပိၢ်လၢကၠိကရၢၢ်ပူၤဒ်အံၤအဃိ တၢ်ဘၣ်ရဲၣ်ကျဲၤန့ၢ်က့ၤအဝဲသ့ၣ်တၢ်လီၢ်လၢအသီတသီအံၤ တၢ်ကီတၢ်ခဲအိၣ်လၢတၢ်အိၣ်တၢ်ဆိးအလီၢ်အဂ့ၢ်န့ၣ် ပဒိၣ်စီၤဝါမုၣ်စံးဝဲဒၣ်စ့ၢ်ကီးန့ၣ်လီၤ. ခီပညီတၢ်မ့ၢ်မုာ်မ့ၢ်ခုၣ်န့ၣ် တၢ်လီၢ်တၢ်ကျဲန့ၣ်တဆါဘၣ် ဒီပုၢ်ဒီဝဲၢ် ခဲအံၤလၢတၢ်ဒုးတၢ်ယၤအဆၢကတီၢ်အဃိတၢ်န့ၣ် လၢတၢ်ဘံၣ်တၢ်ဘၢလၢနကသုးသဒၢပှၤကမျၢၢ်အဂီၢ်န့ၣ် နကဘၣ်လူၤဃုဝဲတၢ်လီၢ်သ့ၣ်တဖၣ်န့ၣ် ကီခဲဝဲဒိၣ်မးစ့ၢ်ကီးမ့ၢ်နီၤ. ခီပညီန့ၣ် လဲၤပာ်အိၣ်ကဒၢဒီးဝံၤလံ သနာ်က့လၢတၢ်ကလဲၤတိစၢၤမၤစၢၤက့ၤ တၢ်ကလဲၤဆှၢတၢ်အီၣ်တၢ်အီသ့ၣ်တဖၣ်န့ၣ် ဘၣ်ဃုကျိၣ်ဃုကျဲလၢ ညီစ့ၢ်ကီးဒီးယၤန့ၣ်မၤအိၣ်မ့ၢ်နီၤ န့ၣ်လီၤ. တကးဒံးဘၣ် ပှၤလီၢ်အိၣ်ကမှံလၢအဘၣ်သံ ဒီးဘၣ်ဒိဘၣ်ထံးသ့ၣ်တဖၣ်အကျါ ပၣ်ဃုာ်စ့ၢ်ကီးဝဲဒၣ်ဒီး ပှၤလီၢ်အိၣ်ကမှံဖိသၣ်လၢအသးနံၣ်အိၣ်ဒၣ်ထဲ 2 နံၣ်တဂၤဒီး 6 နံၣ်တဂၤတဖၣ်အဂ့ၢ် ဒ်ကီၢ်ဆၣ်ပှၤမူဘၣ်ဒါပာ်ဖျါပူၤသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး လၢမူကီၢ်ဆၣ်ဖဲ ကိးဒၣ်လၢဝဲဒီးဝဲကၠံသဝီအပူၤစ့ၢ်ကီးန့ၣ် ဖဲလါယူၤ 29 သီ တၢ်ဒုးကဲထီၣ်လၢတၢ်ပၢၢ်ဆၢသုးပာ်ဖှိၣ်ဒီး မီၤစိရိၤသုးအဘၢၣ်စၢၤအဃိ အံၤ အလီၢ်ခံ သုးမီၤစိရိၤအံၤ လၢကလံၤကျါကဘီယူၤတၢ်စီၣ်တကစီၣ် ဟဲခးလီၤစၢၤန့ၢ်ဝဲအသုးတဖၣ်အဃိ ဘၣ်ဒိသံဝဲဒၣ် ဘၣ်ဒိသံဝဲသဝီဖိ 11 ဂၤ ဘၣ်ဒိနးနးကျံၤကျံၤဒီး ဘၣ်ဒိတဆံးတက့ၢ် အိၣ်ဝဲဒၣ်အဂၤ 40 ဘျဲၣ်ဒီး လၢအကျါပှၤလီၢ်အိၣ်ကမှံဖိစ့ၢ်ကီးပၣ်ဃုာ်ဝဲအဂ့ၢ်န့ၣ် မူကီၢ်ဆၣ်ပှၤဟီၣ်ကဝီၤဖိတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒုးဒီဒူၣ်ဒီထၢဒီပုၢ်ဒီဝဲၢ်နီၤ တၢ်အိၣ်သးလၢကညီဖိတကပၤ တၢ်ကဲထီၣ်သးမ့ၢ်နီၤ. OK တၢ်ဂ့ၢ်တၢ်ကျိၤဝဲဒုး ဆိကမိၣ်ဒီပုၢ်ဒီဝဲၢ်လၢအိၣ်လၢချၢၣ်လွံၢ်ထူၣ်ကီၢ်ရ့ၣ်လၢသုးက့သၢနီၤ ဘၣ်ဃးလၢဒိၣ်ဒီးမူကီၢ်ဆၣ်တပၤဒီးကသ့ၣ်ညါဝဲတၢ်ဂ့ၢ်တၢ်ကျိၤဝဲအံၤ ကအါန့ၢ်ပှၤဒံးမ့ၢ်နီၤ. အဃိန့ၣ် ပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢထံဂုၤကီၢ်ဂၤတၢ်ကစီၣ်တခါလၢကီၢ်အမဲရကၤပူၤလၢကဲထီၣ်သးခဲဒိၣ်ဒိၣ်မုၢ်မုၢ်မ့ၢ်နီၤ, တၢ်ကဲထီၣ်သးလၢခိၣ်ခွဲးန့ဆၢၣ်တၢ်အိၣ်သး, ဒီးတၢ်ခဲအံၤန့ၣ် ဆၢကတီၢ်လၢကီၢ်အမဲရကၤန့ၣ် မ့ၢ်ဝဲဒၣ်တၢ်ကိၢ်ခါဆၢကတီၢ်ဒီပုၢ်ဒီဝဲၢ်မ့ၢ်နီၤ. ပှၤအါဂၤန့ၣ် ဟးကသုၣ်ကသီလဲၤတခွဲညၣ်လဲၤ campaign နီၤ, ပနၢ်ဟူဘၣ်ခဲခဲလီၤ ဒီးတၢ်ကိၢ်ထီၣ်သီမဟါကနၣ်က့ လၢပအိၣ်ဝ့ၢ်အံၤန့ၣ် လီၤအုးသံထံအိၣ်စ့ၢ်ကီးမ့ၢ်နီၤ, ဒ်န့ၣ်မ့ၢ်နီၤ, အဝဲပှၤသးစၢ်သ့ၣ်တဖၣ်ဒီးခဲအံၤန့ၣ် တၢ်လဲၤဟးကသုၣ်ကသီ campaign, campaign တၢ်လဲၤဟးကသုၣ်ကသီခီပညီန့ၣ် ပှၤလဲၤဟး picnic ပှၤလဲၤ camp နီၤ, ပှၤလဲၤမံလၢ tent နီၤ, လၢဒဲဖိကၠီၣ် အကန့ၣ်အါမး ဆၢကတီၢ်ခဲအံၤဒီး တၢ်ကဲထီၣ်သးန့ၣ် အိၣ်ကလုာ်ကလုာ်စ့ၢ်ကီးလီၤ. တဘျီတခီၣ်န့ၣ် ဘၣ်သဂၢၢ်ဒီးဆၣ်ဖိကီၢ်ဖိလၢအဒူအကိာ်, တဘျီတခီၣ်န့ၣ် ဘၣ်သဂၢၢ်ဝဲဒၣ်ဒီးအဝဲမူခိၣ်ကလံၤသီၣ်ဂီၤတၢ်အိၣ်သးနီၤ, သ့ၣ်ကၢ်ဒီးမနုၤဒုအိၣ်, တဘျီညါအံၤ တၢ်ကဲထီၣ်သးအီၤဒ်န့ၣ် လၢ Texas ကီၢ်စဲၣ်, လၢတၢ်ကဲထီၣ်သးလၢအမ့ၢ်ဝဲဒၣ်ကိးဝဲဒၣ်လၢ Kurd country မ့ၢ်နီၤ, ခီပညီပကတဲလၢ Kurd အကီၢ်အတၢ်ပၢဟီၣ်ကဝီၤတကဝီၤန့ၣ်မ့ၢ်နီၤ, ကီၢ်ဆၣ်အဟီၣ်ကဝီၤဒ်န့ၣ်သ့လီၤ. ဒီးမ့ၢ်ဝဲဒၣ်ထံကစၢၢ်လီၤဝဲသတူၢ်ကလာ်အဃိမ့ၢ်နီၤ, တောင်ကျရေ ပကိးဝဲဒၣ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်မ့ၢ်နီၤ, တၢ်လီၢ်ဟီၣ်ကဝီၤအဝဲ ကီၢ်အမဲရကၤလၢအမ့ၢ်ဝဲဒၣ် Texas အကီၢ်စဲၣ်မ့ၢ်နီၤ, တၢ်လၢ Texas State န့ၣ် အဝဲဒၣ်မ့ၢ်ဝဲဒၣ် ပမ့ၢ်တဲန့ၣ် ကီၢ်စဲၣ်လၢအဒိၣ်ကတၢၢ်သ့ၣ်သ့လီၤမ့ၢ်နီၤ, ဘၣ်ယၤကဒိၣ်န့ၢ်ဒံး California ဒံးနီၤ, သနာ်က့ California န့ၣ် population ဒီးအါကတၢၢ်မ့ၢ်နီၤ, Texas န့ၣ်မ့ၢ် state လၢအလဲၤကတၢၢ်လီၤမ့ၢ်နီၤ, လၢကီၢ်အမဲရကၤပူၤမ့ၢ်နီၤ, ဒီးပတဒွးလၢ Alaska ဘၣ်မ့ၢ်နီၤ, ပတဲအဝဲဒၣ် အဝဲမ့မ့ၢ်လၢ Alaska ဒီးကလဲၢ်ဝဲတကဲး, သနာ်က့တဲသ့ဘၣ် Texas ကလဲၢ်န့ၢ် Alaska ဒံးမ့ၢ်နီၤ. Okay, ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်နီၤ, တၢ်ကဲထီၣ်သးလၢ Texas ဖဲကိးဒၣ် Kurd country မ့ၢ်နီၤ, ခီပညီမ့ၢ်ဝဲဒၣ်တၢ်လီၢ်ဟီၣ်ကဝီၤလၢ အကဲဝဲဒ်သိးကစၢၢ်ကလိ တၢ်လူၢ်တၢ်တြီၤသ့ၣ်တဖၣ်န့ဆၢၣ်အိၣ်ဝဲဒၣ်လီၢ်တၢ်ဃံးတၢ်လၤဒ်မ့ၢ်နီၤ, ခီပညီဒ်သိးလၢ အဝဲတီဘါအံၤဒ်န့ၣ် လၢအအိၣ်ဘူးဝဲဒၣ်ဒီးကိးဝဲဒၣ်လၢ အဝဲဒၣ်ပသ့ၣ်ညါလၢ San Antonio အဝ့ၢ်နီၤ, မ့ၢ်ကွၢ်န့ၣ် ဘူးဒီး San Antonio အဝ့ၢ်ဖးဒိၣ်လၢဘူးတပီၢ်လၢနံၤဖျၢၣ်န့ၣ် ဝ့ၢ်ဖးဒိၣ်တဖျၢၣ်မ့ၢ်နီၤ, ဖဲန့ၣ်မ့ၢ်နီၤ, ဒီး Mexico ကိးလၢ San Antonio န့ၣ်မ့ၢ်နီၤ, တၢ်ဝ့ၢ်တဖျၢၣ်န့ၣ် တၢ်လီၢ်ဟီၣ်ကဝီၤဖဲန့ၣ်နီၤ, တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢတၢ်လဲၤဟးကသုၣ်ကသီကွံာ်ဝဲဒၣ်ပှၤကၠိဖိအပိာ်မုၣ်တဖၣ်မ့ၢ်နီၤ, အဝဲလၢ camp အဂီၢ်တဘျီညါန့ၣ် အဂၤ 758 ညါတဲဝဲ အါန့ၢ်ဒံးအဂၤ 750, ခီပညီန့ၣ် အဝဲတၢ်ရဲၣ်တၢ်ကျဲၤလၢပှၤလဲၤဟးဝဲဒၣ် camp ပှၤကၠိဖိပိာ်မုၣ်လီၤ. ဒီးကီၢ်အမဲရကၤန့ၣ် ပသ့ၣ်ညါလၢကၠိတနီၤန့ၣ် အိၣ်ဝဲဒၣ်ထဲပိာ်မုၣ်လဲၤလဲၤအိၣ် ပိာ်ခွါလဲၤလဲၤအိၣ် ဒီးအဝဲကၠိတနီၤလၢသထ့ကၠိအိၣ် ပဒိၣ်ကၠိအိၣ် ဒ်န့ၣ်အသိးစ့ၢ်ကီးထံဂုၤကီၢ်ဂၤန့ၣ်အိၣ်ဒ်န့ၣ်အိၣ်မ့ၢ်နီၤ. အဃိဒီးတၢ်ရဲၣ်တၢ်ကျဲၤဘျီဝဲအံၤန့ၣ် အါတက့ၢ်မ့ၢ်ဝဲဒၣ်ဖိသၣ်သ့ၣ်တဖၣ် ပှၤသးစၢ်သ့ၣ်တဖၣ် ပိာ်မုၣ်လဲၤလဲၤ အဂၤ 700 ဘျဲၣ်မ့ၢ်နီၤ, ဘၣ်တၢ်ရဲၣ်တၢ်ကျဲၤဝဲဒၣ်တခါ ဆိကမိၣ်တၢ်ကရၢကရိ မ့တမ့ၢ်ဒီးကၠိတၢ်ဘူၣ်တၢ်ဘါတခါခါရဲၣ်ကျဲၤန့ၢ်ဝဲသ့ၣ်ဒ်န့ၣ် လၢတၢ်လဲၤဟးကသုၣ်ကသီဝဲဒၣ်အံၤန့ၣ်လီၤ. တၢ်လဲၤဟးကသုၣ်ကသီဝဲဒၣ် camp တဘျီဝဲ လဲၤဝဲဒၣ်ဖဲ Kurd country တၢ်လီၢ်ဟီၣ်ကဝီၤဖဲန့ၣ် ဒီးကဘၣ်ဝဲဒၣ်ဖဲလါ July 4 သီ 2025 မုၢ်နၤယိာ် တဲဝဲဒၣ်ဖးဖီမုၢ်အဆၢကတီၢ်န့ၣ် ဖဲပှၤမံသပ့ၤဘၣ်ပှၤသးမုာ်ဝဲဒၣ်အဆၢကတီၢ်ဒီး ခီဖျိထံကစၢၢ်ယွၤလီၤဝဲသတူၢ်ကလာ်အဃိ ဖိသၣ်ကၠိဖိပိာ်မုၣ်အဂၤ 20 ဘျဲၣ်လီၤမၢ်ကွံာ်ဝဲဒၣ်ဖဲထံဒိၣ်လီၤ လၢထံကစၢၢ်ယွၤလီၤဝဲအကျါန့ၣ်လီၤ. တၢ်လဲၤဟးကသုၣ်ကသီ camp ဘျီဝဲအံၤန့ၣ် ခီပညီပှၤလဲၤ campaign မ့ၢ်နီၤ ဘျီဝဲအံၤန့ၣ် Kurd country လၢ Kurd country ဘျီဝဲအံၤန့ၣ် ပှၤကၠိဖိမုၣ်ခဲလၢာ်န့ၣ် ကအိၣ်ဝဲဒၣ်အဂၤ 758 နီၤ, အဝဲန့ၣ်ထဲဒၣ်လၢ ကၠိဖိတၢ်ရဲၣ်တၢ်ကျဲၤဒံးလီၤနီၤ. ဒီးခီဖျိထံဒိၣ်လီၤသတူၢ်ကလာ်အဃိ ပိာ်မုၣ်သးစၢ်ဖိသၣ်တနီၤ လၢတၢ်ပာ်အဝဲသ့ၣ်လၢ camp ဟံၣ်ဒွဲအပူၤ ခီပညီန့ၣ် ပှၤလဲၤဟး camp လၢကီၢ်အမဲရကၤ တနီၤနီၤန့ၣ် ကမံဝဲလၢ tent ဒီးတနီၤနီၤန့ၣ် သ့ၣ်ကမံဝဲဒၣ်လၢ campaign အကိးဒၣ်ပှၤကိးလၢ campaign van ဒ်န့ၣ်အိၣ် တနီၤနီၤဒီးကိးဝဲဒၣ်လၢ campaign mobile drone ဒီးပှၤလဲၤတွံၢ်န့ၢ်ဝဲဒၣ်ဖးထီလီၤ. တချုးလၢပှၤလဲၤ တၢ်ပှၤလဲၤအါယဲန့ၣ် ပှၤရဲၣ်ပှၤကျဲၤဝဲဒၣ်မ့ၢ်နီၤ, ပှၤလဲၤတွံၢ်ဝဲဒၣ်ဒ်သိး mobile home barrack ဖးထီယဲန့ၣ်မ့ၢ်နီၤ, ခီပညီလၢအကြီဝဲဒၣ်ပှၤကညီ မံကြီလၢ 30 40 ယဲန့ၣ်အိၣ် ပှၤလဲၤရဲၣ် ပှၤလဲၤတွံၢ်ဝဲဒၣ်အမဲရကၤကီၢ်န့ၣ် ဒီးပှၤလဲၤရဲၣ်ကျဲၤန့ၢ်အဝဲသ့ၣ်ဒ်န့ၣ်, ဒီးဖဲန့ၣ်အခါန့ၣ် တဲဝဲဒၣ်ခီဖျိလၢ အဝဲဒၣ်ဟံၣ် mobile ဖးဒိၣ်ဒ်သိးလၢ camp အဂီၢ်တဖျၢၣ်န့ၣ်မ့ၢ်နီၤ, လီၤထွံကွံာ်ဝဲဒၣ်ဃုာ်ဖဲ ပှၤကၠိဖိမုၣ်လၢအမံဝဲဒၣ်ဖဲန့ၣ် အပူၤသတးဖဲတၢ်ကဲထီၣ်သးသတူၢ်ကလာ်ဖးဖီမုၢ်အဆၢကတီၢ်န့ၣ်လီၤ. ဒီးတၢ်ကဲထီၣ်သးဝဲန့ၣ် တၢ်လီၢ်ဟီၣ်ကဝီၤဖဲန့ၣ် ပှၤကၠိဖိတဖၣ်ဘၣ်တၢ်လဲၤဟးကသုၣ်ကသီ ဂုာ်အဝဲသ့ၣ်န့ၣ် လၢ camp န့ၣ် ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပသ့ၣ်ညါဝဲဒ်သ့ၣ်ညါအသိး ပှၤအိၣ်လၢကီၢ်အမဲရကၤမ့ၢ်နီၤ, ထံကျိတဖၣ်ယွၤလီၤဝဲဆံးဆံးဖိနီၤ လၢခီပညီခဲအံၤန့ၣ် ဒီးအိၣ်စ့ၢ်ကီးဝဲဒီးတၢ်လူၢ်တၢ်တြီၤ သ့ၣ်လၣ်ဝၣ်လၣ်ထီၣ်မ့ၢ်နီၤ, ကီၢ်အမဲရကၤဆၢကတီၢ်ခဲအံၤ မ့ၢ်သ့ၣ်လၣ်ဒီးလၣ်ဝၣ်တီၢ်ဂ့ၤမး, နဟးခးလံခံအံၤနၤမုာ်ကတၢၢ်နီၤ, ယဲဒၣ်ကပၤဒုးလိၣ်တဲလၢၤဘၣ်ပျးမ့ၢ်ဘူၣ်ဒီးဝဲဒီးဝဲခံသဲးနီၤ, ဒီးဝဲဒၣ်ပှၤဟးမုာ်မးခဲအံၤန့ၣ် မ့ၢ်ထံကျိသ့ၣ်တဖၣ်ယွၤလီၤ, ဒီးမ့ၢ်စ့ၢ်ကီးဝဲထံလီၤဆူနီၤ, ခီပညီမ့မ့ၢ်တုၤလၢတၢ် အဝဲတၢ်ဂိၢ်ခါန့ၣ် ဃ့မုၢ်ဃ့ထီလၢကၠီထံတၢ်နီတမံၤလၢၤဘၣ်ဒ်န့ၣ်မ့ၢ်နီၤ, ခဲအံၤဒ်လိၤယွၤလီၤဒ်န့ၣ်, ဒီးပှၤလဲၤဟးကသုၣ်ကသီဝဲမုာ်မးနီၤ ဖဲ Kurd country မ့ၢ်နီၤ, ယဆိကမိၣ်ဒီပုၢ်ဒီဝဲၢ်အိၣ်လၢ Texas သ့ၣ်တဖၣ်ဒီးသုကလဲၤဘၣ်လီၤ တၢ်လီၢ်ဟီၣ်ကဝီၤဖဲန့ၣ်မ့ၢ်နီၤ, ယဲဒ်တလဲၤဘၣ်ဘၣ်, သနာ်က့ယဃုကွၢ်က့ၤတၢ်ကစီၣ်တၢ်ဂ့ၢ်တၢ်ကျိၤဒီးကွၢ်က့ၤလၢဟီၣ်ခိၣ်တၢ်အိၣ်သးဒီးတယာ်က့ၤလၢန့ၣ်လီၤမ့ၢ်နီၤ, န့ၣ်လီၤနီၤ တဲဝဲဒၣ်ဒ်န့ၣ်, ဒီးတၢ်ဆၢကတီၢ်ဖဲတၢ်ကဲထီၣ်သးဖဲလါ July 4 သီ 2025 မုၢ်နၤယိၤအဆၢကတီၢ်အံၤန့ၣ် ထ ထံဒိၣ်လီၤဝဲပၣ်ဃုာ်ဝဲဒီးဟီၣ်ခိၣ်ကပံာ် ယံၤဝဲဒၣ်တၢ်ဆၢကတီၢ် 45 မံးနံးဝံၤအလီၢ်ခံန့ၣ် ထံသလုးသလၣ်ထီၣ်အသးပှဲၤမးလၢထံကျိကၢၢ်ခိၣ်တၢ်ပၢၤခိၣ်ဝးဝးန့ၣ်လီၤ. ခီပညီ တောင်ကျရေ ဟဲလီၤမ့ၢ်နီၤ, ခီပညီထံကစၢၢ်ယဲမ့ၢ်လီၤလီၤဒ်န့ၣ် တုၤလၢအဝဲမ့ၢ်ပတုာ်လီၤဒ်န့ၣ် နထံၣ်လၢတၢ်နီတမံၤ ကဲထီၣ်မဲာ်မုၢ်ခိၣ်တနီၤလီၤဘံၣ်လီၤဘၢဒ်န့ၣ်မ့ၢ်နီၤ, ဒီးထံသဟီၣ်သ့ၣ်တဖၣ်ဆူၣ်မးန့ၣ်လီၤ တဲဝဲဒၣ်မ့ၢ်န့ၣ်လီၤ. ဖဲန့ၣ် ပှၤတနီၤနီၤလီၤမၢ် တနီၤနီၤဃ့ၢ်တမှံဃ့ၢ်ထီၣ်ဝဲလၢသ့ၣ်ခံအိၣ် သ့ၣ်ခံ ဒီးပှၤဘၣ်မူဘၣ်ဒါတဖၣ်ဂုာ်ကျဲးစၢးလဲၤလူၤမၤစၢၤဝဲတဘျီဃီစ့ၢ်ကီးဖဲတၢ်ကဲထီၣ်သးလီၤ. ပှၤတနီၤန့ၣ် အိၣ်ကတၢၢ်လၢသ့ၣ်ခံနီၤ ဘၣ်တၢ်လဲၤဟံးန့ၢ်က့ၤအဝဲသ့ၣ်လၢကဘီယူၤ အိၣ်လၢထံဒိၣ်ခိၣ်အဆၢကတီၢ်လီၤ. ဒီးကဘီယူၤလဲၤဝဲအစှၤကတၢၢ်န့ၣ် helicopter ဒ် 14 ဘ့ၣ်နီၤ. ခီပညီန့ၣ် အဝဲပှၤလဲၤလူၤပိာ်ကၠိလၢကဘီယူၤဒီးပှၤစဲးလီၤက့ၤပျံၤ ပှၤတွံၢ်ထီၣ်က့ၤဒ်န့ၣ်အိၣ်တနီၤ, ဒီးပှၤကၠိဖိလၢလီၤမၢ်နီၤ ပှၤလီၤမၢ်လၢလီၤမၢ်နီၤ ခီပညီပှၤကၠိဖိလၢ ပှၤလဲၤမၤစၢၤပူၤဖျဲးပၣ်ဃုာ်ဝဲတနီၤဒီးန့ၣ် ဘၣ်တၢ်ဆဲးကျိးက့ၤဝဲဒၣ်ဟံၣ်ဖိဃီဖိ ဒီးဘၣ်တၢ်သ့ၣ်ညါလၢတၢ်က့ၤဆှၢကဒါက့ၤဝဲဒၣ်အဝဲသ့ၣ်န့ၣ်လီၤ. တၢ်က့ၤဆှၢက့ၤလၢဟံၣ်ဖိဃီဖိအိၣ်ဒ်န့ၣ်အိၣ်ဝဲဒၣ်, ဒီးထံလီၤသဖှိဒီးလီၤဝဲဒိၣ်ဒိၣ်မုၢ်မုၢ်ဘျီဝဲအံၤန့ၣ် ဟီၣ်ကဝီၤတၢ်လီၢ်ဖဲတဘူးတယံၤဒီးထံကျိကၢၢ်နံၤခီၣ်ပကီၢ်ဖဲန့ၣ် ခီပညီဖဲထံကျိကပိာ်ကပၤ cross country န့ၣ် တၢ်လီၢ်ဖဲန့ၣ် ယကွၢ်လၢဟီၣ်ခိၣ်ဂီၤန့ၣ် ဘၣ်ယၤတၢ်လီၢ်ပှၤအိၣ်ဒီးဒူၣ်ညါမ့ၢ်နီၤ ယဆဲးလီၤကွၢ်န့ၣ် ပှၤအိၣ်ဝဲဒၣ်ပှၤသူၣ်ထီၣ်တဟံၣ်တဃီအိၣ်စ့ၢ်ကီး, ဒီးတၢ်လီၢ်ဖဲန့ၣ်န့ၣ် တၢ်သ့ၣ်ညါဝဲဒၣ်လၢဟံၣ်တနီၤနီၤလီၤထွံလီၤမၢ်ဃုာ်ပၣ်ဃုာ်ဝဲဒၣ်ဒီး ပှၤလၢအအိၣ်ဖဲဟီၣ်ကဝီၤဖဲန့ၣ် ဟံၣ်ဖိဃီဖိနာ်က့နီၤ ဟံၣ်ဖိဃီဖိတနီၤန့ၣ် အဂၤ 100 ဘျဲၣ်ဃၣ်ဃၣ်န့ၣ် တၢ်ဆဲးကျိးဆၢတဲာ်ဝဲဒၣ်တုၤလၢခဲအံၤ ပှၤဆဲးကျိးတန့ၢ်ဒံးဘၣ်အိၣ်ဝဲလီၤ. ဒီးတၢ်ကဲထီၣ်သးဘျီဝဲအံၤန့ၣ် ပှၤလီၤမၢ်ပှၤလီၤထွံတမ့ၢ်ထဲလၢပှၤသးစၢ်ပိာ်မုၣ်လၢအလဲၤ campaign 750 ဂၤအကျါလၢပှၤပၣ်ဃုာ်အံၤဘၣ်. ပၣ်ဃုာ်စ့ၢ်ကီးဒီးပှၤသူၣ်ဘီၣ်သးစၢ်ဒီးပှၤလၢတၢ်လီၢ်အဂၤသ့ၣ်တဖၣ်လဲၤ camp အိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးလီၤ. အဃိသတးဒီးပှၤလီၤမၢ်လီၤထွံလီၤမၢ်အကျါအံၤန့ၣ် ပၣ်ဃုာ်စ့ၢ်ကီးဒီးပှၤအဂၤသ့ၣ်တဖၣ်စ့ၢ်ကီးအဃိ တၢ်လူၤမၤနီၣ်က့ၤပှၤစရီဒီးပှၤဃုက့ၤဝဲ ပှၤဟဲ camp န့ၣ်အထူအထံးအိၣ်ဖဲလဲၣ်မ့ၢ်နီၤ, ဒီးအိၣ်ဖဲလဲၣ်ဒီးပှၤလူၤမၤနီၣ်မၤဃါက့ၤဝဲဒၣ်ဒီးပှၤလူၤဃုက့ၤဝဲအဖၢမုၢ်စရီန့ၣ်လီၤ. ခီပညီ camp area တနီၤနီၤလၢအဒိၣ်ဒ်န့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ ခီပညီန့ၣ် တနီၤနီၤန့ၣ် free လီၤ တနီၤနီၤန့ၣ်လဲၤန့ၣ် တလိၣ်တၢ်နီတမံၤဘၣ် တနီၤနီၤဒ်န့ၣ် အဝဲနလဲၤနာ်က့ဖဲ gate ခိၣ်တီၤန့ၣ် နဘၣ်ပှ့ၤဝဲ ticket နီၤ နကဘၣ်ပှ့ၤဝဲဒၣ်တၢ်လီၢ်တၢ်ကျဲနီၤ နကဘၣ်ပှ့ၤဝဲတနၤ တဲဒိတနၤန့ၣ် နက camp ဖဲပှဲၤသီပှဲၤနၣ်ရံၣ်လၢဒ်န့ၣ်အိၣ်မ့ၢ်နီၤ. အခီပညီန့ၣ် မ့ၢ်ဝဲဒၣ် bunker တခါလၢအဝဲဒၣ်ပကတဲလၢ camp အဝဲဒၣ်ဖးဝီယ့ၣ် ဒီးခံမံၤတမံၤန့ၣ် မ့ၢ်ဝဲဒၣ်တၢ်ဟံးန့ၢ်ပာ်ဝဲတၢ်ဘံၣ်တၢ်ဘၢလၢပှၤကညီပှၤတၢ်သ့ၣ်တဖၣ်မ့ၢ်နီၤ ဒ်န့ၣ်အိၣ်စ့ၢ်ကီးနီၤ နဘၣ်ပှၤဘၣ်လူၤဃုက့ၤဒ်န့ၣ်အိၣ်ဝဲဒၣ်လီၤ. ဒီးဆၢကတီၢ်ခဲအံၤနီၤ ပှၤဘၣ်မူဘၣ်ဒါတဖၣ်န့ၣ် စံးဝဲနီၤ ဟံၣ်ဖိဃီဖိလၢ အဝဲ အမိၢ်အပၢ်သ့ၣ်တဖၣ်နီၤ အိၣ်လီၤတဲာ်သ့ၣ်တဖၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ ပှၤလၢအလီၤမၢ်သ့ၣ်တဖၣ်န့ၣ် အဝဲသ့ၣ်ကဂုာ်ကျဲးစၢးဃုက့ၤဝဲ လၢအဂ့ၤကတၢၢ်လီၤ. ဘၣ်မနုၤအဃိလဲၣ်န့ၣ် တဲဝဲဒၣ်ဆၢကတီၢ်ခဲအံၤ ခီဖျိလၢထံဒိၣ်ယွၤဘျီဝဲအံၤန့ၣ် ယွၤသဖိတဲာ်ဘၣ်စ့ၢ်ကီးကါကျဲ ကျဲမုၢ်သ့ၣ်တဖၣ်ဒီးမ့ၣ်အူတၢၢ်ပျံၤတဲာ် ဒီးတၢ်ဆဲးကျိးလီကျိၤသ့ၣ်တဖၣ်န့ၣ် တဲာ်ဝဲဒၣ်အိၣ်ဝဲဒၣ်အဂ့ၢ် ဒီးပှၤတနီၤနီၤန့ၣ် ပှၤလူၤဃုက့ၤပှၤထံၣ်က့ၤအါတက့ၢ်အိၣ်လၢသ့ၣ်ခံ ဒီးပှၤထံၣ်က့ၤဝဲဒၣ်အိၣ်စ့ၢ်ကီး ဒီးအဝဲဒၣ်လၢတၢ်ကဆဲးကျိးဒီးဟံၣ်ဖိဃီဖိဒီးတန့ၢ်ဒံးဘၣ်ဒ်န့ၣ်အိၣ်ဝဲလီၤ. လၢပှၤလူၤဃုထံၣ်အကျါန့ၣ်မ့ၢ်နီၤ ဒီးဘၣ်ဆၣ်သနာ်က့န့ၣ် တဲဝဲဒၣ်မ့ၢ်နီၤ လၢအဂ့ၤကတၢၢ်န့ၣ် တဲဝဲဒၣ် ပှၤလၢမၤစၢၤအသ့ၣ်တဖၣ်အံၤန့ၣ် ခီပညီန့ၣ် ကမၤစၢၤဝဲလၢအဂ့ၤကတၢၢ်ဖဲတၢ်သ့တၢ်ဘၣ်အိၣ်ဒီးအဝဲသ့ၣ်စ့ၢ်ကီးန့ၣ်လီၤ. ဒီးတဲဝဲဒၣ်တၢ်ဂ့ၢ်အံၤနီၤ မိၢ်ပၢ်ဟံၣ်ဖိဃီဖိတဖၣ်နီၤ တုၤမ့ၢ်လၢအသ့ၣ်နၢ်ဟူဝဲတၢ်ကဲထီၣ်သးဒီးဟံၣ်ဖိဃီဖိနီၤ ဟံၣ်ဖိဃီဖိဖဲထံဒိၣ်ခိၣ်ယွၤတၢ်ကဲထီၣ်သးဝဲနံၤဝဲန့ၣ် မိၢ်ပၢ်တနီၤနီၤန့ၣ် ပာ်တ့ၢ်က့ၤဟံၣ်ဃီ ပာ်တ့ၢ်က့ၤတၢ်ဖံးတၢ်မၤတုၤဒၣ်လဲာ်လၢအါတက့ၢ်န့ၣ်နီၤ အဝဲသ့ၣ် နၢ်ဟူဟံၣ်ဖိဃီဖိတၢ်ကဲထီၣ်သးယဲလီၤန့ၣ် လဲၤဒီးဖိဝဲလၢတၢ်လီၢ်ဝဲန့ၣ်လီၤ ဟဲသုးဘူးအသးခီပညီလၢ လဲၤမ့ၢ်တန့ၢ်အီၤ ဘၣ်ဆၣ်န့ၣ် ဟဲဘူးဝဲနီၤ အဲၣ်ဒိးဟဲထံၣ်က့ၤအဖိ ဟဲဆၢမုၢ်လၢ်က့ၤဝဲ ဟဲဒီဒူၣ်ဒီထၢ ဟဲဒီဒၢးဒ်န့ၣ် အိၣ်ဝဲဒၣ်စ့ၢ်ကီးအဂ့ၢ်အါအါဂီၢ်ဂီၢ်န့ၣ် ပှၤဝ့ၢ်ဖိဟီၣ်ကဝီၤဖိသ့ၣ်တဖၣ်တဲဝဲအသိးသ့ၣ်ညါဘၣ်န့ၣ်လီၤ. ခီပညီဒ်သိး တၢ်ဂ့ၢ်အံၤဖီခိၣ် Texas ပှၤဘၣ်မူဘၣ်ဒါတခီဘိးဘၣ်ရၤလီၤဝဲဒၣ်လၢ တဲဝဲဒၣ်မ့ၢ်နီၤ တၢ်ကဲထီၣ်သးဘျီဝဲအံၤဒုး ပကဘၣ်လူၤဃုကွၢ်ထွဲကွၢ်ဆၢက့ၤဒီးလူၤဃုလၢအဂ့ၤကတၢၢ်လီၤ. သနာ်က့ပှၤလၢပပာ်ပနီၣ်သ့လၢအလီၤမၢ်ဒီးအသံဒုး 24 ဂၤဒီး အလီၤတံၢ်လံမ့ၢ်နီၤ. အဃိသတးဒီး တဲဝဲဒၣ်ခဲဒီးပကလူၤဃုအါထီၣ်က့ၤပှၤလၢလီၤမၢ်သ့ၣ်တဖၣ်နီၤ ခဲဒုးပထံၣ်လီၤမ့ၢ်နီၤ လၢတၢ်ကစီၣ်ပူၤန့ၣ် အဝဲထံယွၤလီၤထံလီၤပတုာ်လီၤဒ်န့ၣ် မဲာ်သ့ၣ်တဖၣ်ထီၣ်တၢၤပှဲၤထီၣ်နီၤ ဒီးတနီၤနီၤဒ်မ့ၢ်အိၣ်ဖုးလၢကစၢၢ်တၢ်ဖီလာ်ဒ်န့ၣ်ဒုး နဃုက့ၤတညီလၢၤဘၣ် ထံမ့ၢ်လီၤဘၢဒ်န့ၣ်မ့ၢ်နီၤ တနီၤနီၤဒ်ဟးအိၣ်ဝဲလၢ အဝဲလီၤကကၠိၣ်လီၤကစဲးလၢထံလၢ သ့ၣ်ခံဝၣ်ခံအိၣ် ဒီးတနီၤနီၤန့ၣ် ကါသ့ၣ်တဖၣ်န့ၣ် အိၣ်ဝဲလၢအီထီကျၢၢ်လီၤ ခီပညီလၢ camp အကါသ့ၣ်တဖၣ်မ့ၢ်နီၤ လၢဟံးမူဒါလၢလဲၤ တၢ်ပှၤကညီ 75 ဂၤန့ၣ် ကီၢ်အမဲရကၤန့ၣ် နမ့ၢ်ကမၤတမံၤမံၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤဒီး အဝဲတၢ်ဘံၣ်တၢ်ဘၢအပှၤသ့ၣ်တဖၣ်ဆီလီၤဝဲဒ်န့ၣ်မ့ၢ်နီၤ သနာ်က့တၢ်အံၤ အသ့ၣ်သတံၤလီၤတိၢ်ဝဲတခါလၢမူခိၣ်ကလံၤသီၣ်ဂီၤ တၢ်လၢမူခိၣ်ကလံၤသီၣ်ဂီၤန့ၣ် ဒီပုၢ်ဒီဝဲၢ် နကကွၢ်ဖဲဟီၣ်ကဝီၤတၢ်လီၢ်တတီၤတသ့ဘၣ် နဘၣ်ကွၢ်ဘၣ်မ့ၢ်ယံာ် အဃိတၢ်န့ၣ် တဘျီတခီၣ်န့ၣ် အဝဲ ယဲန့ၣ် ယဟးန့ၣ် ယပလီၢ်သးမးမးလီၤ. ခီပညီ ယကလဲၤဟးတၢ်လီၢ်တတီၤ, ယကလဲၤစဲးတခွဲမးနီၤ. ဘၣ်ဆၣ်သနာ်က့ ယကွၢ်ဆိလၢထံကျိကွၢ်ခံတပၤနီၤ, ခီပညီထံကျိတနီၤနီၤန့ၣ် ဟဲခီဖျိဝဲ state လွံၢ်ဘ့ၣ်ညါ, ဒီး state တဖၣ်န့ၣ် တဘ့ၣ်ဒီးတဘ့ၣ်န့ၣ် အလဲၢ်ထီနီၤ ဒိၣ်မး လီၤလၢဝဲဒၣ်ထံကီၢ်လၢ Asia တဖၣ်န့ၣ် ဒီး Europe တဖၣ်န့ၣ်ညါနီၤ, state တဖၣ်အမဲရကၤကီၢ်န့ၣ်. အဃိတၢ်န့ၣ် ထံဒိၣ်ခိၣ်ယွၤလၢလၢန့ၣ်န့ၣ် မူခိၣ်မ့ၢ်စူၤ သဟီၣ်မ့ၢ်ဆူၣ်လၢနမ့ၢ်ဘိဝဲထံကျိဝဲန့ၣ် ထံဝဲတွံၢ်လိာ်သးလၢထံထၣ်သ့ဒ်န့ၣ်မးနီၤ. တဘျီတခီၣ်န့ၣ် နကွၢ်လၢအီၤဒီးတၢ်ကိၢ်လံတကံ ထံကစၢၢ်ဟဲလီၤနီၤ. ပထံၣ်ဒ်သိး ဒိတဘျီ ဖဲမဟါတၢ်ဝဲတီၣ်ထီၣ်ဝဲတၢ်ဂီၤမူတခါမးနီၤ, ဖဲမဲရၤမူန့ၣ် နကွၢ်မး ထံကစၢၢ်သ့ၣ်တဖၣ်ဟဲလီၤသတူၢ်ကလာ်မးန့ၣ်, တၢ်တစူၤဧါလၢန့ၣ် ဘၣ်ဆၣ်လၢထံကွၢ်ခံတၢ်စူၤဒ်န့ၣ်မးနီၤ. အဃိတၢ်မ့ၢ်ဘၣ်လၢဖးဖီမုၢ်နမံမးနီၤ, ပတဲဒိမူခိၣ်မ့ၢ်စူၤအပြဲးပြဲးပြဲး နမံမုာ်မး အဝဲန့ၣ်လိၤဝဲဖးထီလံ. ဒီးတၢ်သ့ၣ်တခါန့ၣ် ပနၢ်ဟူဘၣ်လၢပနီၢ်ဆံးခါ ပမၤလိဘၣ်တၢ်လၢကၠိမးနီၤ. ပမၤလိဘၣ်တၢ်လၢကၠိဖဲ အဝဲပှၤလၢအိၣ်ဘၣ်တတီၤခံတီၤ ဖဲ 2001 2002 အဆၢကတီၢ်ဖဲ နမ့ၢ်မၤလိဘၣ်ကၠိန့ၣ် ကမၤလိဘၣ်ဘၣ်ဃး ထံဒိၣ်ခိၣ်ယွၤတၢ်ဂ့ၢ်တခါအံၤမးနီၤ. တၢ်ကဲထီၣ်သးလၢဘၣ်ဃးထံဒိၣ်ခိၣ်ယွၤတၢ်ဂ့ၢ်နီၤ လၢဘၣ်ဃးဝဲဒၣ်လၢ အဝဲတနီၣ်ဘၣ်လီၤဝံၤတဖျၢၣ်န့ၣ် ပမၤလိဘၣ်လၢပနီၢ်ဆံးခါမးနီၤ. ဒီးပတဲလၢအမိၢ်တဂၤန့ၣ် အဝဲမၤစၢၤဝဲအဖိခံဂၤလၢ video ဖီခိၣ် အထီၣ်ဝဲဒၣ်တီၢ်ဝဲဒၣ်ဒီး အမံဖုးဒ်သိးအဖိကဖျီဒီးပာ်ထီၣ်ဝဲဒၣ်လၢဟံၣ်ဖီခိၣ်ဒ်န့ၣ်မးနီၤ. တၢ်စူၤထံကစၢၢ် ဘၣ်ဆၣ်သနာ်က့ ဆၢကတီၢ်တုၤလၢအစိၤခဲအံၤန့ၣ် တၢ်ကဲထီၣ်သးသ့ၣ်တဖၣ် ပထံၣ်ဘၣ်လၢမဲာ်အိၣ်ကလုာ်ကလုာ် လၢခီဖျိထံကစၢၢ်ထံဒိၣ်ခိၣ်ယွၤဒ်န့ၣ် ကဲထီၣ်သးလၢကီၢ် India ကီၢ်မတၤကီၢ်လၢသူကီၢ်သ့ၣ်တဖၣ်န့ၣ် ဒီဒူၣ်လီၤ. ဒီးခဲလၢာ်ကီၢ်အမဲရကၤစ့ၢ်ကီး မ့ၢ်တၢ်ကစီၣ်လၢအဒိၣ်တခါလၢတၢ်ကဲထီၣ်သးလၢမူခိၣ်ကလံၤသီၣ်ဂီၤတၢ်အိၣ်သးအံၤမးနီၤ. တၢ်လၢခိၣ်ဃီၤနံၡၢၣ်သ့ၣ်တဖၣ်အီၤဒ်န့ၣ် တဲတသ့ဘၣ် ဒီပုၢ်ဒီဝဲၢ် ကမၤသးဒ်လဲၣ်. မ့ၢ်တကဲထီၣ်သးထံခိၣ်ဒိၣ်ယွၤန့ၣ် ကဲထီၣ်သးလၢဟီၣ်ခိၣ်ဃိဟီၣ်ခိၣ်တဲာ်သ့ၣ်သ့လီၤမးဒ်န့ၣ်မးနီၤ. အဃိတၢ်ဒ်လဲၣ်ဒ်လဲၣ် အဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတဖၣ်အီၤဒ်န့ၣ် ယဆိကမိၣ်န့ၣ် ဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ်ဒီး ကဃိထံဝဲလၢထံဂုၤကီၢ်ဂၤတၢ်ဂ့ၢ်ပၣ်ကသ့ၣ်ညါဝဲအါန့ၢ်အံၤဒ်မးနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိဒီး မ့ၢ်ယတၢ်ဆၢဂ့ၤဘၣ်သုအီၤလီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ.